ပကနၢ်ဟူဘၣ်ဖးလံာ်စီဆှံ ဒ်တၢ်ကစီၣ်ဟဲဝဲအသိး, ကလၤတံ အဆၢဒိၣ် 4 အဆၢဖိ 4 တုၤလၢ 5, ကလၤတံ အဆၢဒိၣ် 4 အဆၢဖိ 4 တုၤလၢ 5. မ့မ့ၢ်တုၤအမုၢ်အလါဘှဲထီၣ်ဒီး, ယွၤမၢလီၤဖိခွါ အိၣ်ဖျဲၣ်လၢပိာ်မုၣ်, အိၣ်ဖျဲၣ်လၢတၢ်သိၣ်တၢ်သီအဖီလာ်, ဒ်သိးအကဘှ့က့ၤပှၤအိၣ်လၢတၢ်သိၣ်တၢ်သီအဖီလာ်, ဒ်သိးပကန့ၢ်ဘၣ်ဖိခွါအလီၢ်လီၤ. ခဲအံၤ ပှၤလၢကဟ့ၣ်တၢ်ကစီၣ်မ့ၢ်ဝဲ သရၣ်မုၣ်ကၠံကၠံမုၣ်န့ၣ်လီၤ. ပကဟ့ၣ်တၢ်ဆၢကတီၢ်ဆူသရၣ်မုၣ်စုပူၤန့ၣ်လီၤ. သးခုဒီးစံးဘျုးဘၣ်ကစၢ်အဘျုးဖးဒိၣ်မးန့ၣ်လီၤ. အဆိကတၢၢ်န့ၣ် သးအိၣ်ဃ့ကညးဘၣ် မ့ၢ်လၢ ယကလုၢ်ဘံၣ်အဃိဘၣ်နီၤ, ယတၢ်စံးတၢ်ကတိၤသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်န့ၣ် ပကနၣ် ဘၣ်သ့ၣ်သ့ၣ်မ့ၢ်တရှဲဘၣ် ဝံသးစူၤဘၣ်န့ၣ်တက့ၢ်မး. စံးဘျုးဘၣ်ကစၢ်အဘျုးဖးဒိၣ်မး, 2025 နံၣ် စးထီၣ်လၢလါ January တုၤလၢလါ December ဒီးခဲအံၤန့ၣ် ပတဲလၢလါ December အလါအံၤန့ၣ် မ့ၢ်ဝဲဒၣ်ကစၢ်ခရံာ်အိၣ်ဖျဲၣ်ထီၣ်အလါ, အသိးန့ၣ်န့ၣ် ပသဂၢၢ်ဘၣ်ကစၢ်ခရံာ်အိၣ်ဖျဲၣ်ထီၣ်အလါ, ဒီးတနွံဘၣ်တနွံ ပဘူၣ်သကိးဘါသကိးဘၣ်တၢ် တုၤလၢ်လၢဟါနၣ်ရံၣ်ဆၢကတီၢ်အံၤအဃိသတးန့ၣ် ပစံးဘျုးဘၣ်ကစၢ်အဘျုးဖးဒိၣ်မးန့ၣ်လီၤ. ဒ်န့ၣ်အသိးပမၤန့ၢ်ဘၣ်တၢ်ခွဲးတၢ်ယာ် တၢ်ဆိၣ်ဂ့ၤ လီၤဆီဒၣ်တၢ်ဟါနၣ်ရံၣ်စ့ၢ်ကီး ယအိၣ်ဒီးကစၢ်ယွၤကလုၢ်ကထါ, ဒီးပှဲၤသးအိၣ်ဟ့ၣ်ခီဟ့ၣ်နီၤလိာ်သကိးပသး တၢ်ဂ့ၢ်အခိၣ်တီန့ၣ်န့ၣ် ပာ်လီၤဒ်သိး ယွၤအတၢ်အဲၣ်စံးဘျုးတလၢ, ယွၤအတၢ်အဲၣ်စံးဘျုးတလၢ, ပမုၢ်က လံာ်စီဆှံအီၤန့ၣ်န့ၣ် ဖးဖျါဝဲတတီၤ, ယဲအီၤန့ၣ်န့ၣ် ယဃုထၢဒံးဃာ်လံာ်စီဆှံအိၣ်ဝဲဒၣ်သၢဆၢန့ၣ်လီၤမး. ပမုၢ်ကန့ၣ် လံာ်စီဆှံအီၤန့ၣ်န့ၣ် ယအဲၣ်ဒိးဖးက့ၤလၢခ့ခါကျိာ်န့ၣ် လံာ်ကလၤတံ ဆၢဖးဒိၣ် 4 တုၤလၢ 5, ဘၣ်ဆၣ်ဒီး ဖဲတၢ်ဆၢကတီၢ်အဘၣ်တုၤဃီၤဝဲန့ၣ် ကစၢ်ယွၤဆှၢလီၤအဖိခွါဒၣ်ဝဲလီၤ. အဝဲဒၣ်ဟဲဒ်မိၢ်လၢအမ့ၢ်ပှၤဟီၣ်ခိၣ်ဖိတဂၤအဖိအသိးဒီး, အိၣ်မူလၢယူဒၤဖိအတၢ်သိၣ်တၢ်သီအဖီလာ်, လၢကူၣ်က့ၤခီၣ်က့ၤပှၤလၢအိၣ်မူလၢတၢ်သိၣ်တၢ်သီအဖီလာ်, ဒ်သိးပကကဲထီၣ်ကစၢ်ယွၤအဖိခွါတဂၤန့ၣ်လီၤ. ကစၢ်ခရံာ်ဟဲလီၤလၢဟီၣ်ခိၣ်တဖျၢၣ်အံၤအပူၤန့ၣ်န့ၣ်, လံာ်စီဆှံတဲဝဲရှဲရှဲလီၤ. ကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. ကစၢ်ယွၤအတၢ်အဲၣ်, ဒီးပမ့ၢ်ဆိကမိၣ်ကွၢ်န့ၣ်, တလၢာ်လၢပဝဲသ့ၣ်တဖၣ်တဂၤဘၣ်တဂၤအဂီၢ်ဘၣ်. ပသ့ၣ်ညါလီၤပသးပဝဲကိးဂၤဒဲးန့ၣ် ပမၤတၢ်ဒဲးဘး စးထီၣ်လၢမိၢ်ဒိၣ်ပၢ်ဒိၣ်သ့ၣ်တဖၣ်န့ၣ်, ဒီးအဝဲသ့ၣ် တၢ်မၤလိာ်ဖိတဘီန့ၣ်န့ၣ် တတိၢ်န့ၢ်ဖံးဃာ် တစူၢ်တနာ်ဝဲအဃိသတးန့ၣ်န့ၣ် ကဲထီၣ်ဝဲတၢ်ဒဲးဘး, တၢ်ဒဲးဘးဘူးလဲ မ့ၢ်တၢ်သံအဃိသတးန့ၣ် ပှၤဒီကလုာ်န့ၣ်ကဘၣ်သံဝဲဒၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် အသးတတုၤဘၣ်အဃိသတးဒီး ဖိခွါထဲတဂၤအဂီၢ်န့ၣ် ဟ့ၣ်လီၤပှၤ ကူၣ်က့ၤခီၣ်က့ၤပှၤအဂီၢ်န့ၣ် အဝဲဟဲလီၤလၢဟီၣ်ခိၣ်တဖျၢၣ်အံၤ, ဒီးပာ်တီၢ်မူခိၣ်တၢ်ထူးတၢ်တီၤ တၢ်လီၢ်တၢ်လၤသ့ၣ်တဖၣ် ဒီးဟဲလၢဟီၣ်ခိၣ်တဖျၢၣ် ဟဲအုၣ်က့ၤခီၣ်က့ၤပှၤန့ၣ် အဝဲန့ၣ် ပသ့ၣ်ညါဒၣ်ကိးဒံးနီၢ်ဂၤဒဲးန့ၣ်လီၤမး. အဃိဒီးပဆိကမိၣ်တၢ်အဲၣ်အီၤနီၤ, လၢဟီၣ်ခိၣ်တဖျၢၣ်အံၤပူၤန့ၣ်န့ၣ် တၢ်အဲၣ်န့ၣ် ပထုးလီၤအခီပညီအါမံၤအါမံၤလီၤ. တံၤသကိးအတၢ်အဲၣ်အိၣ်ဝဲ, နီၢ်ဒီမါအတၢ်အဲၣ်အိၣ်ဝဲ, ဒီးဒူၣ်ဖိထၢဖိအတၢ်အဲၣ်အိၣ်ဝဲ, ဒီးတၢ်ဘၣ်ထွဲလိာ်သးကဒဲကဒဲတၢ်အဲၣ်သ့ၣ်တဖၣ်အိၣ်ဝဲအါမံၤလီၤ. ဘၣ်ဆၣ်န့ၣ် တၢ်အဲၣ်လၢတၢ်အဲၣ်သ့ၣ်တဖၣ်အကျါန့ၣ်န့ၣ် တၢ်အဲၣ်အထူအယိာ်လၢတၢ်အဲၣ်အဒိၣ်အယိာ်လၢ ပှၤအဲၣ်ပှၤန့ၣ်မ့ၢ်ဒၣ်ကစၢ်ခရံာ်တဂၤန့ၣ်လီၤ. ဖဲလံာ်စီဆှံပမ့ၢ်ကွၢ်လၢ သၢမိၤၡ့ တုၤလၢလံာ်လီၣ်ဖျါန့ၣ်န့ၣ် အဝဲန့ၣ်မ့ၢ်ဒၣ် ကစၢ်ယွၤအတၢ်တိာ်ကျဲၤလၢပဝဲပှၤကညီဒီတကလုာ်အဂီၢ် ခီဖျိလၢအဝဲအတၢ်အဲၣ်န့ၣ်လီၤမး. အဃိန့ၣ် ဟါနၣ်ရံၣ်အံၤ ပကမၤလိသကိး ကစၢ်ယွၤကလုၢ်ကထါ ယပာ်လီၤဒၣ် သၢတီၤဖိလီၤ, သၢခါဖိန့ၣ်လီၤမး. ပမ့ၢ်တဲ ကစၢ်ယွၤအတၢ်အဲၣ်န့ၣ် ပမ့ၢ်အုၣ်သးန့ၣ် တဂၤဒီးတဂၤတလၢာ်နီတဘျီ, ကစၢ်ယွၤအဲၣ်နၤဒ်လဲၣ်, ကစၢ်ယွၤအဲၣ်ယၤဒ်လဲၣ်, ကစၢ်ယွၤအဲၣ်နၤဒ်လဲၣ်, ဒီးပမ့ၢ်ကလၢာ်ဘၣ်န့ၣ် ပမ့ၢ်တဲအဂ့ၢ်တကတၢၢ်နီတဘျီဘၣ်န့ၣ်, ပဝဲကိးဂၤဒဲးပသ့ၣ်ညါစ့ၢ်ကီးန့ၣ်လီၤမး. တၢတခါန့ၣ်န့ၣ် သးအိၣ်ပာ်ဖျါတၢတဘီန့ၣ်န့ၣ် ယွၤကတဲာ်ကတီၤဆိပာ်တၢ်အုၣ်က့ၤခီၣ်က့ၤလၢပဂီၢ်, အဝဲန့ၣ်န့ၣ် ကစၢ်ယွၤအတၢ်အဲၣ်တၢတခါ, ကစၢ်ယွၤအတၢ်အဲၣ်တၢတခါမ့ၢ်ဝဲဒၣ် ယွၤကတဲာ်ကတီၤဆိပာ်တၢ်အုၣ်က့ၤခီၣ်က့ၤလၢပဂီၢ်န့ၣ်လီၤမး. ပမ့ၢ်ကွၢ်က့ၤကစၢ်ယွၤအတၢ်အဲၣ်လၢလံာ်စီဆှံအပူၤန့ၣ် တလီၣ်ဖျါဝဲဒ်သိး လၢမူခိၣ်ဘၣ်နီၤ, လၢမူခိၣ်န့ၣ် ဒ်သိးမ့ၣ်အူလၢ်သ့ၣ်တဖၣ်အကျါန့ၣ်န့ၣ် တကွဲးလီၤဝဲဒ်သိး ယအဲၣ်နၤ ယအဲၣ်သု ဒီးတလီၣ်ဖျါဝဲလၢမ့ၣ်အူလၢ်ဒ်န့ၣ်ဘၣ်. ဒ်န့ၣ်အသိးလၢမူခိၣ်အဖီခိၣ်စ့ၢ်ကီးန့ၣ် တၢ်သီၣ်အကလုၢ်ဖးဒိၣ်, ဒီးကစၢ်ယွၤတဲလီၤဝဲလၢအကလုၢ်ဖးဒိၣ် ယအဲၣ်သု, ယအဲၣ်ပှၤဟီၣ်ခိၣ်ဖိလီၤ. ဒ်သိးပကနၢ်ဟူအဂီၢ်န့ၣ်စ့ၢ်ကီးန့ၣ် အဝဲတတဲဝဲဒ်န့ၣ်ဘၣ်. တပာ်ဖျါဝဲဒ်န့ၣ်ဘၣ်နီၤ, ပထံၣ်ဘၣ်လၢလံာ်စီဆှံအပူၤန့ၣ်လီၤ. ကလၤတံ 4:4 အီၤန့ၣ်န့ၣ် ပာ်ဖျါဝဲဒ်လဲၣ်န့ၣ်, ဖဲတၢ်ဆၢကတီၢ်အဘၣ်တုၤဃီၤဝဲန့ၣ် ပယီၤကျိာ်တဲဝဲလၢ အချိန်ကာလစေ့သောအခါ, အခီပညီန့ၣ်န့ၣ် တၢ်လၢအိၣ်ပာ်စၢၤအသး, တၢ်လၢအိၣ်ကတဲာ်ကတီၤဆိပာ်အသး, ဘၣ်ဆၣ်န့ၣ် အဆၢကတီၢ်ဒုးတဘၣ်ဒံး, မ့ၢ်အဆၢကတီၢ်မ့ၢ်ဘၣ်န့ၣ် တၢ်အဝဲန့ၣ်န့ၣ် ကဟဲဖျါထီၣ်ဝဲလီၤ, ကဟဲပၢၢ်ထီၣ်ဝဲလီၤန့ၣ် အခီပညီ ပနၢ်ပၢၢ်ဘၣ်ဒ်န့ၣ်န့ၣ်မ့ၢ်. အဃိဒီး ကစၢ်ယွၤမၤတၢ်လီၤလုၢ်လီၤလးန့ၣ် ပမ့ၢ်ကွၢ်စၢၤလၢဟီၣ်ခိၣ်ဒီတဖျၢၣ်ညါန့ၣ်, ဟီၣ်ခိၣ်ဒီတဖျၢၣ်အံၤန့ၣ်န့ၣ် ဟးအီၤလၢာ်လံ, အုၣ်သံကျၢ်သံလံ, ပသူအီၤတန့ၢ်လၢၤဘၣ်, ပဘှီက့ၤအီၤလၢတန့ၢ်လၢၤဘၣ်, တၢ်ခဲလၢာ်ခဲဆ့လီၤမၢ်လံ ရှုံးဝဲလံ, အီၤ last minute ဖိ, ကတုၤဒၣ်လၢအ last minute ဖိမး ကစၢ်ယွၤန့ၣ် တဘျီဃီကဟဲလၢ ကမၤဒၣ်ဝဲကပျၢ်ကယၤဖိဒီး ဟ့ၣ် ပကဘှီလီၤက့ၤ ပကမၤဂ့ၤထီၣ်က့ၤ ပကကျဲၤဂ့ၤက့ၤ ဒီးပကသူၣ်ထီၣ်ဂ့ၤ, ဒီးဒ်န့ၣ် အဝဲတမၤဝဲ, အဝဲမၤတံာ်ဃာ်တၢ်မနုၤလဲၣ်, ယွၤမၤဆိပာ်တၢ်, ယွၤကျဲၤဆိပာ်တၢ်, ဒီးယွၤသူၣ်ကျဲၤဆိပာ်တၢ်န့ၣ် ပထံၣ်ဘၣ်ဝဲန့ၣ်လီၤ. အဃိဒီး Christmas အခီပညီန့ၣ်န့ၣ် ပဝဲသ့ၣ် ပှၤဟီၣ်ခိၣ်ဖိသ့ၣ်တဖၣ် ပလီၤမၢ်လၢကစၢ်ယွၤအမဲာ်, ခီဖျိလၢပမၤတၢ်ဒဲးဘးအဃိသတးဒီး ပအိၣ်လၢကစၢ်ယွၤအမဲာ်ညါ တဘူၣ်လၢၤဘၣ်. အဃိဒီးပဘၣ်အိၣ်သဒၢပသး, ကစၢ်ယွၤန့ၣ်ဟဲကိးဝဲ, သုအိၣ်ဖဲလဲၣ်, ပအိၣ်ခူသူၣ်, လံာ်စီဆှံတဲဝဲပအိၣ်ခူသူၣ် မ့ၢ်အီၤလီၤ. ဘၣ်မနုၤအဃိလဲၣ်, တၢ်ဒဲးဘးပမၤကမၣ်ဘၣ်တၢ်အဃိဒီး ပပျံၤကစၢ်ယွၤ, ပမဲာ်ဆှးလီၤပသးဒီးပအိၣ်ခူသူၣ်. ဘၣ်ဆၣ်နာ်က့န့ၣ် ကစၢ်ယွၤန့ၣ်န့ၣ် ပှၤလၢလီၤမၢ်မ့ၢ်ဂ့ၤ, ပှၤလၢအိၣ်ခူသူၣ်မ့ၢ်ဂ့ၤ, ပှၤလၢအိၣ်သဒၢသးသ့ၣ်တဖၣ် ချုးဝဲလီၤ. ပမ့ၢ်ကွၢ်လၢတၢ်ဘူၣ်တၢ်ဘါအဂၤန့ၣ်န့ၣ် ပှၤကညီဘၣ်ချုးကစၢ်ယွၤ, ပှၤခရံာ်ဖိတၢ်စူၢ်တၢ်နာ်အီၤန့ၣ်န့ၣ် ကစၢ်ယွၤချုးပှၤ, အဝဲန့ၣ်လီၤလီၤဆီဆီတခါန့ၣ်လီၤ. ပကကွၢ်က့ၤလၢ 3 မိၤၡ့ အဆၢဖးဒိၣ် 14, 3 မိၤၡ့ အဆၢဖးဒိၣ် 14, 14, 15 န့ၣ်မ့ၢ်, အဆၢဖိ 14, 15 န့ၣ် ပကကွၢ်တစဲးဖိဘၣ်နီၤ, ပတဖးလံာ်စီဆှံ အဆၢတဆၢတဆၢဘၣ်, ပကတဲဒၣ်လၢအဂ့ၢ်အကျိၤဖိလီၤ. ဖဲ 3 မိၤၡ့တုၤဃီန့ၣ်န့ၣ် ပှၤကညီ လူၤသ့ၣ်ခါပတာ်အဃိသတးန့ၣ် တဒိကနၣ်တၢ်အဃိသတးန့ၣ် အဝဲသ့ၣ် မၤကဲထီၣ်တၢ်မနုၤလဲၣ်, တၢ်ဒဲးဘးနုာ်လီၤလၢပှၤကညီသ့ၣ်တဖၣ်အပူၤလီၤ. ပှၤကညီတစူၢ်ယွၤအဃိန့ၣ် တၢ်ဒဲးဘးစးထီၣ်နုာ်လီၤဝဲဖဲန့ၣ်, ဒီးခီဖျိပှၤကညီအတၢ်ဒဲးဘးအဃိန့ၣ်န့ၣ် ကစၢ်ယွၤဘၣ်မၤတၢ်မနုၤလဲၣ်, ကစၢ်ယွၤခါလီၤအတၢ်စံၣ်ညီၣ်, ဘၣ်ခါလီၤဝဲအတၢ်စံၣ်ညီၣ်, ခါလီၤဝဲတၢတခါလၢအတၢ်စံၣ်ညီၣ်လၢမတၤအအိၣ်လဲၣ်န့ၣ် ဆူဂုၢ်အအိၣ်, ဂုၢ်, ဂုၢ်အီၤန့ၣ် အခီပညီန့ၣ်မ့ၢ်ဝဲဒၣ်မုၣ်ကီၤလံၢ်န့ၣ်လီၤ. ကစၢ်ယွၤစံးဂုၢ်မုၣ်ကီၤလံၢ်ဒ်လဲၣ်, နကဘၣ်ဟးလၢနဟၢဖၢ, နကဘၣ်အီၣ်ဟီၣ်ခိၣ်အကမူၣ်တုၤမုၢ်နံၤအကတၢၢ်, အန့ၣ်ကစၢ်ယွၤအတၢ်စံးဒီးခါလီၤအကလုၢ်တၢ်စံၣ်ညီၣ်န့ၣ်လီၤ. လၢခံတခါန့ၣ်န့ၣ် ပိာ်မုၣ် ပထံၣ်ဘၣ်လၢပိာ်မုၣ်အချံသၣ်, seed of the woman, အဝဲန့ၣ်န့ၣ်ကစၢ်ခရံာ်မ့ၢ်ဝဲဒၣ် Jesus Christ ဒီးဂုၢ်မုၣ်ကီၤလံၢ်အီၤန့ၣ်န့ၣ် ကကဲထီၣ်ဒုၣ်ဒါထီဘိလီၤ. ပိာ်မုၣ်အချံသၣ်လၢဂုၢ်, ကစၢ်ခရံာ် ကမၤသပှံးအခိၣ် အခီပညီန့ၣ်န့ၣ် ကမၤနၢၤမုၣ်ကီၤလံၢ်, ဝံၤဆၢန့ၣ်န့ၣ် ကဟဲဆၢထၢၣ်လၢတၢ်သံန့ၣ်လီၤ. ဂုၢ်ကဖျးပိာ်မုၣ်အစၢၤသွဲၣ်အခီၣ်နၢၣ်ခံ, အန့ၣ်အခီပညီမ့ၢ်ဝဲဒၣ် ကဘၣ်တူၢ်တၢ်နးတၢ်ဖှီၣ်တလီၢ်တစိၤဖိ, ဝံၤဆၢန့ၣ်န့ၣ် ကစၢ်ခရံာ်န့ၣ်န့ၣ် ကဂဲၤဆၢထၢၣ်ကွံာ်ဝဲန့ၣ် အန့ၣ်လံာ်စီဆှံအခီပညီန့ၣ်ဒ်န့ၣ်လီၤ. အဃိဒီး ကစၢ်ခရံာ်မ့ၢ်တၢ်အၢၣ်လီၤအီလီၤအစၢၤအသွဲၣ်, ဘၣ်တၢ်အိၣ်ဖျဲၣ်ထီၣ်လၢပိာ်မုၣ် မုၣ်ကနီၤလိာ်ဘိတဂၤ, မ့ၢ်ပှၤမၤဟူမၤဖိးတၢ်တဂၤ, လၢယွၤတၢ်တိာ်ဆိလီၤ, ဒ်သိးကူၣ်စ့ခီၣ်စ့ ပဝဲဟီၣ်ခိၣ်ဖိဒီးခဲလၢာ်ခဲဆ့ဒီတကလုာ်အဂီၢ်, လၢအ့ဒ့ၣ်တၢ်သးလီၢ်န့ၣ် စးထီၣ်ဝဲ, အခီၣ်ထံးန့ၣ် Christmas န့ၣ် မ့ၢ်စးထီၣ်ဒၣ်လၢအ့ဒ့ၣ်တၢ်သးအလီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ပှၤလၢအလီၤမၢ်, အိၣ်ယံၤသးလၢကစၢ်ယွၤဒီး ကစၢ်ယွၤဘၣ်ချုးဝဲ Christ marks ကစၢ်ခရံာ်ဒီးအပှၤကလုာ်ပှၤဂီၢ်မုၢ်သ့ၣ်တဖၣ် ကဘၣ်ပာ်ဖှိၣ်ထံၣ်ဝဲအဂီၢ် စးထီၣ်လၢအ့ဒ့ၣ်တၢ်သးလီၢ်န့ၣ် Christmas အဆိကတၢၢ်န့ၣ်လီၤ. လၢအကတၢၢ်အံၤန့ၣ်န့ၣ် မုၣ်ကီၤလံၢ်အံၤန့ၣ်န့ၣ် တနၢၤကစၢ်ယွၤအတၢ်တိာ် လၢပှၤကညီလုၢ်သ့ၣ်ခါပတာ်တၢ်သိၣ်တၢ်သီတခီခါန့ၣ်န့ၣ် ကစၢ်ယွၤသုးကျဲၤဝဲအတၢ်တိာ်တဘျီဃီန့ၣ်လီၤ. မၤဟးဂီၤကွံာ်တၢ်အၢတၢ်သီ evil တၢ်စိတၢ်ကမီၤ ဒီးခီဖျိလၢအဝဲအတၢ်အၢၣ်လီၤအီလီၤသ့ၣ်တဖၣ် ဒီးကူၣ်စ့ခီၣ်စ့ ပှၤကညီလၢကစၢ်ခရံာ်အနီၢ်ကစၢ်ဒၣ်ဝဲအဃိန့ၣ်လီၤ. ပသ့ၣ်ညါဘၣ်ကစၢ်ခရံာ်ဟဲလီၤလၢဟီၣ်ခိၣ်အဃိသတးန့ၣ် အဝဲဒၣ်အဲၣ်ပှၤထဲသိးလဲၣ်န့ၣ် ပကြၢးဆိကမိၣ်က့ၤအလီၢ်ကဝဲၤန့ၣ်လီၤ. ယွၤအဲၣ်ပှၤဟီၣ်ခိၣ်ဖိခဲလၢာ်လီၤ. ပအိၣ်ဒီးတၢ်လီၤဆီ, ပမ့ၢ်ကွၢ်န့ၣ် ပဝဲတဂၤဘၣ်တဂၤ ပအိၣ်ဒီးတၢ်လီၤဆီ, ပ DNA တဒ်သိးလိာ်သး, ပ genes ဘၣ်ဃးလၢစၢၤသွဲၣ်ဂံၢ်ထံးက့ၢ်ဂီၤ, ဒီး fingerprints ဒီးဒ်သိး စုတဝံၣ်ပနီၢ်ဖိဆၢဘၣ်နီၤ, ဒီး individual တဂၤဘၣ်တဂၤ, ဒီးပအိၣ်ဒီးတၢ်လီၤဆီ unique တဂၤဒီးတၢ်တဒ်သိးသိးလိာ်သး, ပမ့ၢ်ကွၢ် ပဒီပုၢ်ဝဲၢ်ကဒဲကဒဲဒၣ်က့ၤန့ၣ် တၢ်လီၤဆီအိၣ်ဝဲ, ပမ့ၢ်ကွၢ် twin ပှၤအိၣ်ဖျဲၣ်လၢ twin အမၤဘူ, ပတဲလၢအမၤဘူလၢအဆ့တခွဲးခါန့ၣ် ဘၣ်ဆၣ်နာ်က့န့ၣ်န့ၣ် အိၣ်ဝဲလီၤဆီန့ၣ် အဝဲန့ၣ်ကစၢ်ယွၤအတၢ်ဘၣ်တ့ လီၤလိၢ်လီၤလး လီၤလီၤဆီဆီ, ကစၢ်ယွၤအဲၣ်ပှၤထဲလဲၣ်, အဝဲတ့လီၤဝဲန့ၣ် တဂၤဒီးတဂၤ တဒ်သိးသိးလိာ်အသးန့ၣ် ပနၢ်ပၢၢ်ပထံၣ်ပသ့ၣ်ညါဘၣ်ဒ်န့ၣ်အသိးန့ၣ်လီၤ. အဃိဒီးန့ၣ် လံာ်ယံးရမံ 31:3 ပာ်ဖျါဝဲဒ်လဲၣ်န့ၣ်, ယလီၣ်ဖျါထီၣ်တ့ၢ်ယသးဆူအဝဲသ့ၣ်လၢအယံၤန့ၣ်လီၤ. ကီၢ်အံၣ်စရ့လးအပှၤဂီၢ်မုၢ်သ့ၣ်ဧၢ, ယတၢ်အဲၣ်ခၢၣ်သနၢၣ်တထံၣ်ဃီန့ၣ်လီၤ. ကစၢ်ယွၤအတၢ်အဲၣ်ခၢၣ်သနၢၣ် တဟူးတဝးတဆီတလဲ အိၣ်ခၢၣ်သနၢၣ်သး ဂၢၢ်ဂၢၢ်ကျၢၤကျၢၤလၢပဖီခိၣ် တုၤမုၢ်မဆါတနံၤအံၤန့ၣ်လီၤန့ၣ် ပထံၣ်ဘၣ်ပှဲၤ လၢပယီၤကျိာ်န့ၣ် အကယ်စင်စစ် ထာဝရမေတ္တာနှင့် သင့်ကို ငါချစ်၏. အဃိန့ၣ် ပဘၣ်စံးဘျုးကစၢ်ယွၤ လၢအဲၣ်ပှၤဒီးဟဲအုၣ်က့ၤခီၣ်က့ၤပှၤ လၢဆၢကတီၢ်နၣ်ရံၣ်အံၤန့ၣ်န့ၣ် ပကဆိကမိၣ်က့ၤ ဒီးကစၢ်ယွၤအဲၣ်ပှၤထဲလဲၣ်, ဒီး Christmas အခီပညီန့ၣ်န့ၣ်ထဲလဲၣ်, အဃိန့ၣ်တၢတဘီန့ၣ်န့ၣ် ဒီးကစၢ်ယွၤန့ၣ်န့ၣ် အဝဲကအုၣ်က့ၤခီၣ်က့ၤပှၤအဂီၢ်န့ၣ်န့ၣ် အဝဲတိၢ်ဆိဝဲကျဲၤဆိဝဲန့ၣ်န့ၣ် အဝဲမ့ၢ်တၢ်အုၣ်သးတၢတခါန့ၣ်လီၤ. ခံခါတခါန့ၣ်န့ၣ် ယွၤတၢ်အဲၣ်လီၤတိၢ်လီၤဆီလၢပဂီၢ်, အံၣ်ဘီၣ်ဆံးဆံးမ့ၢ်တၢ် ကစၢ်ယွၤအတၢ်အဲၣ်လီၤတိၢ်လီၤဆီလီၤ. ပှၤကညီကဒဲကဒဲအံၤန့ၣ် မ့ၢ်ထံၣ်လီၤအသးန့ၣ် လီၤအဲၣ်မးပအဲၣ်အီၤ, မ့ၢ်တလီၤအဲၣ်န့ၣ် ပအဲၣ်တန့ၢ်, မ့ၢ်လၢပှဲၤဒီးပအဲၣ်, မ့ၢ်တလၢပှဲၤလၢပအဲၣ်တသ့, အဝဲမ့ၢ်ဂ့ၤပအဲၣ်, အဝဲမ့ၢ်တဂ့ၤပတအဲၣ်, အဝဲကြၢးပအဲၣ်အဃိ, အဝဲမ့ၢ်တကြၢးဒုးပတအဲၣ်အီၤ, ဒ်န့ၣ်န့ၣ် ပှၤကညီအန့ဆၢၣ်လၢ အဝဲအတၢ်ပာ်လီၤအသးန့ၣ်, ဘၣ်ဆၣ်န့ၣ် ကစၢ်ယွၤအတၢ်အဲၣ်အီၤန့ၣ် unconditional love ပကတဲဒ်လဲၣ် သူ့ရဲ့ ဒီ အခြေအနေပေါ်မှာ မူတည်ပြီးတော့ နှိုင်းယှဉ်ပြီးတော့မှ သူက ချစ်တဲ့ဘုရား မဟုတ်ဘူး. လံာ်စီဆှံတဲဝဲဒ်လဲၣ်, လံာ်ရိမ့ၤ 5:8 န့ၣ် တဲဝဲဒ်လဲၣ်, ပမ့ၢ်ဒ်ပှၤဒဲးဘးဖိတဖၣ်အဖၢမုၢ်ဘၣ်ဆၣ်, ခရံာ်အဲၣ်ပှၤ, ဒီးတူၢ်သံအသးလၢပဂီၢ်, ပတလီၤအဲၣ်, ပသ့ၣ်ညါလီၤပသးဘၣ်မနုၤလဲၣ်, ပမၤတၢ်ဒဲးဘး, တၢ်ဒဲးဘးအဃိသတးန့ၣ် လၢယွၤအမဲာ်ညါန့ၣ် လီၤသးဘၣ်အၢလီၤ. ဘၣ်ဆၣ်န့ၣ် အဝဲအတၢ်အဲၣ်လီၤလုၢ်လီၤလးလၢအတၢ်စံးဝဲန့ၣ်, ပမ့ၢ်ပှၤဒဲးဘးဖိအဖၢမုၢ်ဘၣ်ဆၣ် အဖၢမုၢ်, လၢပယီၤကျိာ် အပြစ်ရှိနေစဉ်မှာပဲ ဘုရားသခင်က ကျွန်တော်တို့ ကျမတို့ကို ချစ်တယ် ပေါ့နော်. ခရံာ်တူၢ်သံအသးလၢပဂီၢ်, အဝဲတူၢ်သံအသးလၢပဂီၢ်. အဃိန့ၣ် တနံၤညါအံၤ ပဝဲပှၤကညီကဒဲဒဲအံၤန့ၣ်န့ၣ် ပအိၣ်လၢအခြေအနေအဖီခိၣ်န့ၣ် ပအဲၣ်ဒၣ်သ့, အခြေအနေမ့ၢ်တဂ့ၤန့ၣ်န့ၣ် ပတအဲၣ်လၢၤဘၣ်. ဘၣ်ဆၣ်န့ၣ် ကစၢ်ယွၤန့ၣ် တမ့ၢ်လၢအခြေအနေအဖီခိၣ်, အဝဲအဲၣ်ပှၤထီဘိတဘိယူၢ်ဃီန့ၣ် ပနၢ်ပၢၢ်ဝဲဒ်န့ၣ်လီၤ. ယသ့ၣ်နီၣ်ထီၣ်က့ၤလၢညါခီအဖုသရၣ်ဒိၣ်လါဘၣ်အိၣ်ခါ အဝဲစံးကတိၤညီနုၢ်တၢ်ကတိၤဖိတဘျီဘၣ်တဘျီ, ကစၢ်ယွၤန့ၣ် မၤတၢ်တသ့အိၣ်ဝဲ, ယတိၢ်နီၣ်ဘၣ်သၢခါဘၣ်နီၤ. တၢတခါန့ၣ်န့ၣ် ကစၢ်ယွၤန့ၣ် အဝဲသံဝဲတသ့အိၣ်, လၢခံတခါန့ၣ်န့ၣ် ကစၢ်ယွၤန့ၣ် သးဟ့တၢ်တသ့အိၣ်, လၢခံတခါန့ၣ် ကစၢ်ယွၤန့ၣ် လီၤဘှံးတသ့ဘၣ်. အဃိဒီးကစၢ်ယွၤလၢပဘါအီၤတဂၤအံၤန့ၣ်န့ၣ် အဝဲသံတသ့နီတဘျီ. ပဝဲသ့ၣ်တဖၣ်အံၤအီၤန့ၣ်န့ၣ် မ့မ့ၢ်လၢပတၢ်ဒဲးဘးအဃိသတးန့ၣ် ပကဘၣ်သံလီၤ. ခီဖျိလၢကစၢ်ယွၤမူအဃိသတးဒီး အဝဲအုၣ်က့ၤခီၣ်က့ၤပှၤအဃိသတးဒီး ပနာ်ဘၣ်ကစၢ်ယွၤ ပနာ်ယွၤအဃိသတးဒီး ပမၤန့ၢ်ဘၣ်က့ၤ တၢ်မူအထူအယိာ်. အဝဲသးဟ့တၢ်တသ့ဘၣ်. ပဝဲသးဟ့တၢ် ပသးဟ့တၢ်သ့. ပကွၢ်ဝဲမ့ၢ်တလိၤန့ၣ် ပသးဟ့ ပတတဲဖျါလၢပကိာ်ပူၤ ဘၣ်ဆၣ်သနာ်လၢပသးပူၤန့ၣ်န့ၣ် ပကွၢ်တလီ ပကွၢ်တလိၤန့ၣ် အိၣ်ဝဲသ့. ဒ်န့ၣ်အသိးန့ၣ်လီၤ ပလီၤဘှံးလီၤတီၤသ့. ပအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ် လီၤဘှံးလီၤတီၤ ဘၣ်ဆၣ်န့ၣ် ကစၢ်ယွၤန့ၣ် တလီၤဘှံးလီၤတီၤနီတဘျီဘၣ်. အဝဲန့ၣ်မ့ၢ်ကစၢ်ယွၤအတၢ်မ့ၢ်တၢ်န့ၣ် ပသ့ၣ်ညါဘၣ်ပဝဲန့ၣ်လီၤ. လၢပတၢ်အိၣ်မူအပူၤန့ၣ်န့ၣ် ကစၢ်ခရံာ် ခီဖျိကစၢ်ခရံာ် ဟဲလီၤလၢဟီၣ်ခိၣ်တဖျၢၣ်အံၤအပူၤ, ဒီးအဝဲကဒိးသံသးအဂီၢ် ဟီၣ်ခိၣ်ဒီတဖျၢၣ်ညါ တၢ်ဒဲးဘးသ့ၣ်တဖၣ်အံၤန့ၣ်န့ၣ် ပကဘၣ်တီၢ်လီၤလၢအဖံးဘၣ်ခိၣ်အလိၤန့ၣ်လီၤ. ပှၤလၢတၢ်ဒဲးဘးတအိၣ်တဂၤအလိၤန့ၣ် တၢ်ဒဲးဘးလၢဟီၣ်ခိၣ်ဒီတဖျၢၣ်ညါအံၤန့ၣ် ပကဘၣ်လဲၤတီၢ်လီၤလၢအလိၤမးန့ၣ် ပကထူၣ်ဖျဲးန့ၣ်လီၤ. ပကကွၢ်လံာ်စီဆှံဖိတဆၢမ့ၢ်နီၤ, ခရံာ်တၢ်ဒဲးဘးတအိၣ်ဘၣ်, ဘၣ်ဆၣ်ဒီးလၢပဂီၢ် ယွၤဒုးတူၢ်ဃုာ်အီၤလၢပတၢ်ဒဲးဘး, ဒ်သိးဒီးလၢပတၢ်ပာ်ဖှိၣ်ဃုာ်ပသးဒီးအီၤအပူၤန့ၣ် ပကဒိးန့ၢ်ဃုာ်ကစၢ်ယွၤအတၢ်တီတၢ်လိၤအဂီၢ်န့ၣ်လီၤ. အန့ၣ် 2 ကရံၣ်သူး အဆၢဖးဒိၣ် 5, 21 န့ၣ် ပာ်ဖျါဝဲဒ်န့ၣ်, ဒ်သိးပတၢ်ဒဲးဘးကပူၤဖျဲးအဂီၢ်န့ၣ်န့ၣ် ပှၤလၢတၢ်ဒဲးဘးတအိၣ်န့ၣ်န့ၣ် ပတၢ်ဒဲးဘးသ့ၣ်တဖၣ်န့ၣ် ပဘၣ်လဲၤတီၢ်လီၤလၢအလိၤန့ၣ်, ပလဲၤတီၢ်လီၤလၢအလိၤဝံၤဆၢန့ၣ်န့ၣ် ပှၤလၢတၢ်ဒဲးဘးတအိၣ်န့ၣ် ကဲထီၣ်ပှၤတၢ်ဒဲးဘးဖိ, ပှၤလၢတၢ်ဒဲးဘးဖိတဂၤအံၤန့ၣ် ပူၤဖျဲးန့ၣ်လီၤ. အဝဲအံၤမ့ၢ်ကစၢ်ခရံာ်အတၢ်အဲၣ်လီၤလုၢ်လီၤလးန့ၣ်လီၤ. မတၤမး မၤဝဲတကဲ မၤဝဲတန့ၢ် မၤဝဲတသ့ဘၣ်. ကစၢ်ယွၤတဂၤလီၤ အဝဲဟဲလီၤလၢမူခိၣ်, ဒီးလီၣ်ဖျါထီၣ်အသးဒ်ပှၤကညီအက့ၢ်အဂီၤ, ဝံၤဆၢန့ၣ်န့ၣ် အဝဲအုၣ်က့ၤခီၣ်က့ၤအသးဝံၤဆၢန့ၣ်န့ၣ် အဝဲက့ၤထီၣ်ဆူအိၣ်အလီၢ်န့ၣ်လီၤ. ဒ်န့ၣ်အသိးပဝဲသ့ၣ်တဖၣ် ပှၤစူၢ်က့ၤနာ်က့ၤယွၤသ့ၣ်တဖၣ် ကိးနံၣ်နီၢ်ဂၤဒဲးစ့ၢ်ကီးန့ၣ် မုၢ်တနံၤ ပှၤလၢစူၢ်က့ၤနာ်က့ၤယွၤန့ၣ်န့ၣ် ပကလဲၤတုၤဆူကစၢ်ခရံာ်အိၣ်အလီၢ်န့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. ပမ့ၢ်ကွၢ်လၢ 1 ပ့းတရူး 2:22 န့ၣ်န့ၣ်, အဝဲတမၤတၢ်ဒဲးဘးနီတမံၤဘၣ်, ဒီးပှၤတနၢ်ဟူဘၣ်တၢ်လီတၢ်ဝ့ၤဟဲထီၣ်လၢအထးခိၣ်နီတဂၤဘၣ်. ကစၢ်ခရံာ်အတၢ်ဒဲးဘးတအိၣ်ဘၣ်န့ၣ် လံာ်စီဆှံအုၣ်သးလၢလၢပှဲၤပှဲၤန့ၣ်လီၤ. ဒ်န့ၣ်အသိး 1 ပ့းတရူး 1:9 စ့ၢ်ကီးန့ၣ် လံာ်စီဆှံအုၣ်သးဒ်န့ၣ်စ့ၢ်ကီးန့ၣ်လီၤ. သၢဘီတဘီန့ၣ်န့ၣ် ယွၤတူၢ်တၢ်ဒဲးဘးအဘူးအလဲ လၢပလီၢ်ဒီးလၢပဂီၢ်, ယွၤတူၢ်တၢ်ဒဲးဘးအဘူးအလဲ လၢပလီၢ်ဒီးလၢပဂီၢ်, ကျွန်တော်ကျမတို့ရဲ့ အပြစ်တရားရဲ့အခကို ကိုယ်စား ဝန်ခံပေးတဲ့ဘုရား ဖြစ်ပါတယ်ပေါ့နော်။ လံာ်ရိမ့ၤ 6:23 ပာ်ဖျါဝဲ, အဂ့ၢ်ဒ်လဲၣ်န့ၣ် တၢ်ဒဲးဘးအဘူးအလဲမ့ၢ်တၢ်သံလီၤ. လံာ်စီဆှံအါတက့ၢ်န့ၣ် ပဖးဝံၤဆၢန့ၣ် ပပာ်ပတီၢ်တဃၣ်ဒ်န့ၣ်, ဘၣ်ဆၣ်န့ၣ် ပကဘၣ်ဖးတၢ်အကတၢၢ်လီၤမ့ၢ်နီၤ. အဝဲပမ့ၢ်ဆဲးဖးန့ၣ် ပကထံၣ်ဘၣ်ဒ်လဲၣ်. မ့မ့ၢ်ကစၢ်ယွၤအတၢ်ဟ့ၣ်ကလီမ့ၢ် တၢ်မူအထူအယိာ်လၢ ပကစၢ်ယ့ၣ်ၡူးခရံာ်အပူၤန့ၣ်လီၤ. တၢ်ဒဲးဘးအဘူးအလဲမ့ၢ်တၢ်သံ, ဘၣ်ဆၣ်နာ်က့န့ၣ်န့ၣ် ကစၢ်ခရံာ် အဝဲအုၣ်က့ၤခီၣ်က့ၤပှၤအဃိသတးန့ၣ် ပမၤန့ၢ်ဘၣ်က့ၤတၢ်မူလီၤ. ပမ့ၢ်မၤတၢ်ဒဲးဘးန့ၣ် ပကဘၣ်တူၢ်တၢ်ဒဲးဘးအဘူးအလဲလီၤ. အဝဲန့ၣ်န့ၣ် တၢ်မ့ၢ်တၢ်တီလီၤ. ပကဘၣ်လဲၤခီၣ်လီၤမ့ၢ်နီၤ. ဘၣ်ဆၣ်နာ်က့န့ၣ်န့ၣ် ကစၢ်ခရံာ်ခီဖျိလၢအဝဲတူၢ်သံသးအဃိသတးဒီး ပမၤန့ၢ်ဘၣ်က့ၤ တၢ်အုၣ်က့ၤခီၣ်က့ၤ, ပကဘၣ်တူၢ်လၢပဂီၢ် ပနီၢ်ကစၢ်ဒၣ်ဝဲ လၢပလီၢ်ပမၤအဃိန့ၣ်န့ၣ်, ဘၣ်ဆၣ်နာ်က့န့ၣ် ကစၢ်ခရံာ်တူၢ်တၢ်လၢပလီၢ် တူၢ်တၢ်လၢပဂီၢ်န့ၣ်လီၤ. ဝံယၡါယၤ 53:5 ပာ်ဖျါဝဲ, မ့မ့ၢ်တခီ လၢပတၢ်ဒဲးဘးတဖၣ်အဃိ တၢ်မၤဘၣ်ဒိဆါအီၤ, ဒီးဘၣ်တၢ်ဒိအီၤ, တီၢ်အီၤလၢတၢ်အၢတၢ်သီလၢပမၤတ့ၢ်တဖၣ်အဃိလီၤ. အဝဲဘၣ်ဒိတီၢ်ဝဲ လၢပဃိဘၣ်အဆီၣ်လီၤဘၣ်နီၤ. ပှၤမၤတၢ်ဒဲးဘးအီၤမတၤလဲၣ် ပဝဲ, ပှၤလၢဘၣ်တီၢ်အီၤမတၤလဲၣ် ကစၢ်ခရံာ်. အဃိဒီးအဝဲအတၢ်အဲၣ်လီၤလိၢ်လီၤလးလၢပဝဲသ့ၣ်တဖၣ် ပမ့ၢ်ဆိကမိၣ်က့ၤန့ၣ်န့ၣ် ပစံးဘျုးအီၤတလၢာ်နီတဘျီဘၣ်န့ၣ်လီၤမ့ၢ်နီၤ. ပကဆိကမိၣ်က့ၤကစၢ်ခရံာ်လၢအတၢ်အိၣ်မူ လၢအဝဲ အသးသမူအိၣ်ဝဲ 30 လၢ 33 နံၣ်အတီၢ်ပူၤန့ၣ် အဝဲမၤယွၤအဘီအမုၢ်တၢ်ဖံးတၢ်မၤ, စိာ်တၢ်သးခုကစီၣ်အတၢ်ဖံးတၢ်မၤ ပာ်အတၢ်မၢလီၤအီၤအတၢ်ဖံးတၢ်မၤန့ၣ် 3 နံၣ်ဖိန့ၣ်လီၤ. 3 နံၣ်အမဲာ်ညါဒုးပတတဲ 3 နံၣ်အတီၢ်ပူၤန့ၣ်န့ၣ် ပကကွၢ်က့ၤ ပမ့ၢ်အိၣ်ဆၢကတီၢ်ဖဲ ဆၢကတီၢ်ဖဲန့ၣ်န့ၣ်ဘၣ်နီၤ, ပမ့ၢ်အိၣ်မူလၢဆၢကတီၢ်ဖဲကစၢ်ခရံာ်အိၣ်မူအဆၢကတီၢ်န့ၣ် ပကပာ်လီၤပသးလၢယအိၣ်မူဖဲဆၢကတီၢ်န့ၣ် ယကစံး ယအဲၣ်ကစၢ်ခရံာ်စရီဧါ တၢ်ဆၢကတီၢ်ဖဲန့ၣ်န့ၣ် ယအဲၣ်ကစၢ်ခရံာ်စရီဧါ. ပမ့ၢ်ကွၢ်က့ၤဖဲန့ၣ်န့ၣ် ပှၤယူဒၤဖိသ့ၣ်တဖၣ်တအဲၣ်ကစၢ်ခရံာ် ပမ့ၢ်ကွၢ်က့ၤလၢလံာ်စီဆှံအပူၤန့ၣ် တအဲၣ်ကစၢ်ခရံာ်ဘၣ်. အဝဲသ့ၣ်န့ၣ် တနာ်ကစၢ်ခရံာ်လၢ ကစၢ်တဂၤစ့ၢ်ကီးဘၣ်. အဝဲ ဒီးကစၢ်ခရံာ်အဝဲအုၣ်အသး တဲဖျါထီၣ်အသး စံးလီၤအသး အဝဲန့ၣ် ယဲန့ၣ်ယွၤလီၤ, ယွၤအဖိခွါတဂၤလီၤန့ၣ်န့ၣ် အဝဲသ့ၣ်သးဟ့ဝဲ တမ့ၢ်ဘၣ်, ပှၤအဝဲန့ၣ်လီတၢ်, ပှၤန့ၣ်လီၤမ့ၢ်ဒၣ်ပှၤယူဒၤဖိတဂၤလီၤ, ဟဲလီတၢ် အဝဲအတၢ်ဒဲးဘးတအိၣ်, ပမုၢ်ကယတဲ 1 ပ့းတရူး 2:22 န့ၣ်န့ၣ် အဝဲအတၢ်ဒဲးဘးတအိၣ်ဘၣ်. တၢ်ဒဲးဘးလၢပှၤတဲအီၤလၢပှၤအနီၣ်ဖံးစ့ၢ်ကီးန့ၣ် ပှၤတနၢ်ဟူနီတဘျီဘၣ်. လံာ်ဧ့ၤဘြံၤ ဧ့ၤဘြံၤ 4:15 စ့ၢ်ကီးပာ်ဖျါဝဲ, ဘၣ်ဆၣ်နာ်က့န့ၣ်န့ၣ် အဝဲသ့ၣ်တတူၢ်လိာ်ဝဲအိၣ်နီတထံၣ်ဘၣ်. အဃိဒီး ဒ်သိးအဝဲအတၢ်ဒဲးဘးအိၣ်လီၤန့ၣ် ပှၤဟဲကိးထီၣ်အဖဲလဲၣ်, လၢစီၤပံလးအမဲာ်ညါဟဲကိးထီၣ်ဝဲ, စီၤပံလးချုချုအတၢ်ကမၣ်, တၢ်ကမၣ်အိၣ်ဒ်လဲၣ်ဒ်လဲၣ် အဝဲချုဝဲလီၤ. ဘၣ်ဆၣ်နာ်က့န့ၣ် တထံၣ်ဝဲအတၢ်ဒဲးဘး, တထံၣ်ဝဲတၢ်ဒဲးဘးဘၣ်ဆၣ်န့ၣ် ပှၤလုၢ်တၢ်အဒိၣ် ပှၤယူဒၤအခိၣ်သ့ၣ်တဖၣ်စ့ၢ် တက့ၤနာ်ဝဲဘၣ်, အဝဲအတၢ်ဒဲးဘးအိၣ်, ကြၢးသံဝဲလၢထူၣ်စုညါအလိၤလီၤ. အဝဲသ့ၣ် ပတဲဒ်လဲၣ် ဖိအားပေးဝဲဘၣ်နီၤ, ကဘၣ်သံ, မၤသံ, တီၢ်သံ ဒ်န့ၣ်အစါမ့ၢ် ပှၤဖိအားပေးကစၢ်ခရံာ်ဒ်န့ၣ်, ပကဆိကမိၣ်ကွၢ်နီၤ, လၢ 3 နံၣ်အတီၢ်ပူၤန့ၣ်န့ၣ် အဝဲမၤတၢ်မနုၤလဲၣ်. အဝဲဟဲလီၤလၢဟီၣ်ခိၣ်တဖျၢၣ်အံၤပူၤန့ၣ်န့ၣ် ဖဲအိၣ်ဝဲဖဲန့ၣ် ပှၤယူဒၤဖိသ့ၣ်တဖၣ်အဂီၢ်န့ၣ် ဟဲမၤတၢ်မနုၤလဲၣ်. ပကကွၢ်က့ၤလၢအဝဲအမဲာ်ချံဖိသ့ၣ်, ကစၢ်ခရံာ်အမဲာ်ချံန့ၣ် ပကဆိကမိၣ်, အဝဲကွၢ်လီၤတၢ်ထံၣ်ဝဲတၢ်မနုၤလဲၣ်. သိဖိသ့ၣ်တဖၣ်အံၤန့ၣ်န့ၣ် ပှၤကွၢ်ထွဲတအိၣ်ဘၣ်, ပှၤဒိအီၣ်ဆၣ်လၢတအိၣ်, ပှၤအံးထွဲကွၢ်ထွဲတအိၣ်, တဘျီဃီန့ၣ် အဝဲသ့ၣ်တဖၣ်အံၤန့ၣ် လီၤဂာ်ဒ်ပှၤဆီၣ်ဘံၣ်ဆီၣ်ဘၢအီၤလီၤ. လီၤသးကညီၤဒိၣ်မးလီၤ. ပှၤဖှီၣ်ဖိယာ်ဖိသ့ၣ်တဖၣ်, ဒီးအဝဲသ့ၣ်တအိၣ်လၢ ပှၤအကျါအိၣ်ဝဲတသ့ဘၣ်, မ်ပှၤ oppress အီၤဘၣ်နီၤ, ပှၤဖံးန့ၢ်အီၤ, ဒီးအဝဲသ့ၣ်န့ၣ် အိၣ်ဒီးတၢ်ဂံၢ်စၢ်ဘါစၢ်လီၤ. ဒီးတၢ်အိၣ်ဆူၣ်အိၣ်ချ့စ့ၢ်ကီးတအိၣ်ဘၣ်, ဒီးအဝဲသ့ၣ်အတၢ်မုၢ်လၢ်စ့ၢ်ကီးတအိၣ်ဘၣ်န့ၣ်, အဝဲကွၢ်လီၤဝဲလၢအမဲာ်ချံဖိဒီးထံၣ်ဝဲဒ်လဲၣ်. အဝဲထံၣ်ဝဲတၢ်သးကညီၤလၢ ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. ယကဘၣ်မၤစၢၤအဝဲသ့ၣ်ဒ်လဲၣ်. ယကဘၣ်မၤန့ၢ်အီၤအဝဲသ့ၣ်ဒ်လဲၣ်. အဝဲဆိကမိၣ်ဝဲထီဘိတဘိယူၢ်ဃီန့ၣ်လီၤ. လၢခံတခါန့ၣ်န့ၣ် အဝဲအခိၣ်နူာ်ဆိကမိၣ်ဝဲအသိးန့ၣ်န့ၣ် အဝဲကျဲၤတၢ်, ကျဲၤတၢ်, ဒီးလဲၤတၢ် မၤစၢၤတၢ်ပထံၣ်ဘၣ်ဝဲန့ၣ်လီၤ. ဘၣ်ဆၣ်နာ်က့န့ၣ်န့ၣ် ဖိမုၣ်ကၢ်ယတဲတ့ၢ်အသိးန့ၣ် အဝဲအတၢ်ဒဲးဘးအိၣ်, ကြၢးသံဝဲလၢသ့ၣ်ဖျၢၣ်ထူၣ်စုညါအလိၤ အဃိဒီး ခိၣ်တဖျၢၣ်လၢ မဲာ်တဘ့ၣ်အံၤလၢ ကွၢ်တၢ် သူၣ်အိၣ်သးအိၣ်တၢ် သးကညီၤတၢ် အဲၣ်ဒိးမၤစၢၤတၢ်န့ၣ် ဘၣ်တၢ်ထူးပှဲၤအီၤ, ဘၣ်တၢ်ဒိအီၤ, ဘၣ်တၢ်ထိအီၤ, တကးဒံးဘၣ်နီၤ, ကြၢးဒၣ်လၢတၢ်ဆူၣ်တၢ်မဲခိၣ်သလုး ဘၣ်တီၢ်လီၤလၢအခိၣ်လိၤဒီး အဝဲသ့ၣ် တၢၢ်နၤဒ်အံၤဒီးန့ၣ် အဝဲသ့ၣ်အသးပူၤန့ၣ် ပၢၢ်ထီၣ်ဝဲဒ်န့ၣ်. အဃိဒီး တနံၤညါအံၤ ပကဆိကမိၣ် ကစၢ်ခရံာ်လၢအဲၣ်ပှၤတဂၤ, ဒီးအမဲာ်ချံလၢအိၣ်ဒီးတၢ်သူၣ်အိၣ်သးအိၣ်ပှၤ တၢ်အဲၣ်တၢ်ကွံ, ဒီး ဒ်သိးတၢ်မုၢ်လၢ်သ့ၣ်တဖၣ်, လိမၤသ့ၣ်တဖၣ်အဂီၢ်န့ၣ် အဝဲအိၣ်ဒီးတၢ်ဒိသူၣ်ဒိသး လၢအဝဲအဂီၢ် ဒီးကဘၣ်မၤစၢၤတၢ်ဒ်လဲၣ်န့ၣ်န့ၣ် ကြၢးဒၣ်တၢ်ဆူၣ်တၢ်မဲအခိၣ်သလုးလီၤဧါ. ပကဆိကမိၣ်က့ၤ ဒီးအနံၣ် 33 နံၣ်အတီၢ်ပူၤန့ၣ် အိၣ်ဒီးနီၢ်ခိ တၢ်ဂံၢ်စၢ်ဘါစၢ်လၢ တၢ်ဂံၢ်ဆူၣ်ဘါဆူၣ် တၢ်အိၣ်ဆူၣ်အိၣ်ချ့အလၢအပှဲၤလီၤ. ပမ့ၢ်ကွၢ်န့ၣ်န့ၣ် ပှၤယူဒၤဖိဆှၢန့ၣ်န့ၣ် အဝဲသ့ၣ်အိၣ်ဒီးတၢ်အိၣ်ဆူၣ်အိၣ်ချ့, ဒီးပမ့ၢ် ပမနၢ်ပၢၢ်ဘၣ်နီၤ, ဒီးအဝဲသ့ၣ်န့ၣ်အိၣ်ဒီးခန္ဓာကိုယ်ကြံ့ခိုင်မှု ဘၣ်ဆၣ်နာ်က့န့ၣ် နီၢ်ခိလၢ အိၣ်ဒီးတၢ်အိၣ်ဆူၣ်အိၣ်ချ့အလၢအပှဲၤအံၤန့ၣ်န့ၣ် ကြၢးဒၣ်လၢ ဘၣ်တၢ်ဖျ့အီၤလၢတၢ်ဆူၣ်လီၤဧါ, ပကဆိကမိၣ်က့ဘၣ်. အဃိဒီး အနီၢ်ခိလၢ ကဘၣ်ယိးထီၣ် သ့ၣ်ဖျၢၣ်ထူၣ်စုညါလၢပဝဲသ့ၣ်တဖၣ်အဂီၢ်အံၤန့ၣ်န့ၣ် မ့ၢ်မတၤအဃိလဲၣ်. ပဝဲသ့ၣ်တဖၣ်အဃိလီၤ. သုးဖိသ့ၣ်တဖၣ်န့ၣ်န့ၣ် ဟံးန့ၢ်ဘ့ၣ်လီၤကွံာ်အကူအကၤ, ဒီးနံၤဘၣ်ဖးလဲၢ်အီၤ, မၤမဲာ်ဆှးအီၤ, ကြၢးဒၣ်ဒ်န့ၣ်လီၤဧါ. အဃိဒီး ယၡါယၤ 56 န့ၣ် တဲဝဲဒ်လဲၣ်, ယဒီလီၤန့ၢ်ပှၤလၢအတီၢ်ယၤတဖၣ်လၢယချၢဃံလီၤ. ဖဲအဝဲသ့ၣ်ဒုၣ်ဒွဲၣ်ယၤမ့ၢ်ဂ့ၤ, ထဲးထီၣ်ကွံာ်ယခါဆူၣ်တဖၣ်မ့ၢ်ဂ့ၤ, ထုးပှဲၤယၤ လၢယမဲာ်သၣ်ပူၤမ့ၢ်ဂ့ၤန့ၣ် ယတတြီဘၣ်အဝဲသ့ၣ်ဘၣ်. အဝဲန့ၣ်န့ၣ် ပဝဲသ့ၣ်လီၤ. ပထုးပှဲၤကစၢ်ခရံာ်အမဲာ်, ဒီးပထဲးအခါဆူၣ်, ပနံၤဘၣ်ဖးလဲၢ်, ပမၤကလံးကလးအီၤ, ဒီးပမၤပလီၢ်ပျၢ်အီၤ, ဆၢကတီၢ်ဖဲန့ၣ်န့ၣ် ပဝဲသ့ၣ်ပမ့ၢ်အိၣ်မူစ့ၢ်ကီး မ့ၢ်ပကပိာ်ထွဲထီၣ်အခံဧါန့ၣ် ပကဆိကမိၣ်က့ၤ ပသးအလီၢ်ကအိၣ်ဝဲန့ၣ်လီၤ. လၢခံအစုဖိ, အစုဖိလၢ ဘၣ်တီၢ်အီၤလၢထးအံၤန့ၣ်န့ၣ်စ့ၢ်ကီးန့ၣ်န့ၣ် စုဖိတခါအံၤန့ၣ်န့ၣ် ဖှိၣ်လီၤဝဲဒီး တဲထီၣ်ဝဲဒ်သိး ဒီးကလံၤမုၢ်တြၢ်သ့ၣ်တဖၣ် ဒ်သိးကအိၣ်ဘှံးအိၣ်ဘှီၣ်အဂီၢ်န့ၣ် အဝဲယၢထီၣ်အစုဒီးကလံၤမုၢ်တြၢ်သ့ၣ်တဖၣ်န့ၣ် အိၣ်ဘှံးအိၣ်ဘှီၣ်. ဒ်န့ၣ်အသိးန့ၣ်န့ၣ် ဟံးန့ၢ်ကိၣ်ယဲၢ်ဖျၢၣ်လၢညၣ်ခံဘ့ၣ် ယူာ်ထီၣ်အစုဒီး ဆိၣ်ဂ့ၤတၢ်အဃိသတးန့ၣ်န့ၣ် ဂံၢ်အါထီၣ်အသးဒီး ပှၤကမျၢၢ်သ့ၣ်အဂၤ 5000 အီၣ်ဘၣ်ဝဲ လၢလၢပှဲၤပှဲၤန့ၣ်လီၤ. ဒ်န့ၣ်အသိးန့ၣ်န့ၣ် စုဖိ ဒီးဟံးန့ၢ်ထုးပှဲၤလၢအစုပူၤဝံၤဆၢန့ၣ် ပှၤလၢအမဲာ်ဘျီၣ်သ့ၣ်တဖၣ်အဂီၢ် ကျးလီၤဝဲဒီးပှၤမဲာ်ဘျီၣ်သ့ၣ်တဖၣ် ထံၣ်ဘၣ်က့ၤတၢ်. ဒ်န့ၣ်အသိးလီၤ စုဖိတခါအံၤစ့ၢ်ကီးန့ၣ်န့ၣ် ဖှိၣ်လီၤဝဲ လၢကစၢၢ်သ့ၣ်စၤယံအလိၤန့ၣ် လဲၤထုကဖၣ်တၢ်သပှၢ်ကတၢၢ်န့ၣ် ဘၣ်ဆၣ်နာ်က့န့ၣ်န့ၣ် စုဖိတခါအံၤန့ၣ်န့ၣ် ကြၢးတၢ်တီၢ်အီၤလၢထးလီၤဧါန့ၣ် ပကဆိကမိၣ်အလီၢ်ကအိၣ်ဝဲန့ၣ်လီၤ. လၢခံတခါန့ၣ် ခီၣ်ဖိတစူၢ်, အခီၣ်ဖိတစူၢ်စ့ၢ်ကီးန့ၣ်န့ၣ် အဝဲစိာ်တၢ်သးခုကစီၣ် လဲၤလီၤတတီၤတီၤတတီၤတီၤ ထီၣ်လီၤထီၣ်လီၤ တအိၣ်ဘှံးနီတဘျီ. လၢအပျဲၢ်အဘီၣ်သ့ၣ်တဖၣ်န့ၣ် အဝဲသ့ၣ်တအိၣ်ဘှံးဘၣ်, စံၣ်တဲၤတဲလီၤတၢ်သးခုကစီၣ်အဂ့ၢ်, မူခိၣ်ဘီမုၢ်အဂ့ၢ်, ပီၢ်ယၢ်လီၤက့ၤသုသး, မူခိၣ်ဘီမုၢ်အဂ့ၢ်အကျိၤသ့ၣ်တဖၣ်န့ၣ် တဲဝဲ ဒ်သိးကလဲၤဘၣ်ဝဲအဂီၢ် ခီၣ်ဖိတစူၢ်အံၤန့ၣ်န့ၣ် ဘၣ်လဲၤစိာ်အီၤ, ဘၣ်လဲၤစိာ်အီၤဒီး အဝဲစံၣ်တဲၤတဲလီၤတၢ်သးခုကစီၣ်, ခီၣ်ဖိတစူၢ်အံၤစ့ၢ်ကီးန့ၣ် ကြၢးတၢ်တီၢ်လၢထးလီၤဧါန့ၣ် ပကဆိကမိၣ်က့ၤအလီၢ်ကအိၣ်ဝဲန့ၣ်လီၤ. စုခီၣ်သ့ၣ်တဖၣ်န့ၣ်န့ၣ် ကြၢးဒၣ်လၢဘၣ်တၢ်တီၢ်အီၤလၢပဂီၢ်လီၤဧါန့ၣ် ပကဆိကမိၣ်က့ၤအလီၢ်ကအိၣ်ဝဲန့ၣ်လီၤ. ယွၤအဲၣ်ပှၤ, အဝဲတူၢ်ဘၣ်တၢ်လၢပဝဲသ့ၣ် ပတၢ်ဒဲးဘးအဂီၢ် ပကဘၣ်တူၢ်လၢပလီၢ်ပဂီၢ်န့ၣ် ကစၢ်ယွၤ ကစၢ်ခရံာ်တူၢ်တၢ် အဝဲအဲၣ်ပှၤဒိၣ်နီၢ်မးန့ၣ်လီၤ. ဒ်သိးပကထူၣ်ဖျဲးဘၣ်လၢ ရၤအပူၤစ့ၢ်ကီးန့ၣ်န့ၣ် ကစၢ်ခရံာ်ဟဲလီၤလၢဟီၣ်ခိၣ်တဖျၢၣ်အပူၤ ဟဲက့ၤအုၣ်က့ၤခီၣ်က့ၤပှၤ အအံၤန့ၣ်န့ၣ် မ့ၢ်ဒၣ် Christmas အဆၢကတီၢ်န့ၣ်လီၤ. အဝဲပမ့ၢ်နၢ်ပၢၢ်န့ၣ်န့ၣ် တနံၤညါအံၤကစၢ်ခရံာ်ဟဲအိၣ်ဖျဲၣ်ထီၣ်လၢ ဟီၣ်ခိၣ်တဖျၢၣ်အံၤအပူၤန့ၣ်န့ၣ် လၢနဂီၢ်ဒီးလၢယဂီၢ်စ့ၢ်ကီးန့ၣ်လီၤ. ပကတူၢ်လိာ်ကစၢ်ခရံာ်ဖဲလဲၣ်, ပကတူၢ်လိာ်ကစၢ်ခရံာ်လၢပသးကံၢ်ပူၤဧါ. မ့တမ့ၢ်န့ၣ်န့ၣ် ပကမၤတၢ်ဒ်သိး တနံၤဝံၤတနံၤ တနံၤဝံၤတနံၤ Christmas ဝံၤလၢခံတနံၤလၢ Christmas ကန့ၣ်ဧါ. မ့တမ့ၢ်န့ၣ် ကစၢ်ခရံာ်အိၣ်လၢကျီၢ်စၢ်အလီၢ်န့ၣ် ပတဒုးဒိၣ်ထီၣ်အီၤနီတဘျီ, ပကပာ်တၢ်ထဲဖိသၣ်ဖိတဂၤလီၤဧါ. တမ့ၢ်ဘၣ်. ပမ့ၢ်ကွၢ်က့ၤလံာ်စီဆှံန့ၣ် စးထီၣ်လၢ တၢ်မိၤၡ့တုၤလၢလံာ်လီၣ်ဖျါအပူၤန့ၣ်န့ၣ် ကစၢ်ခရံာ်ဟဲလီၤ ဒီးတူၢ်သံအသးလၢပလီၢ်လၢပဂီၢ် အဲၣ်ပှၤထဲလဲၣ်ထဲလဲၣ်န့ၣ် ပမ့ၢ်ဆိကမိၣ်န့ၣ် ပကနၢ်ပၢၢ် Christmas အခီပညီစ့ၢ်ကီးန့ၣ်လီၤ. လၢအကတၢၢ်န့ၣ် ယအဲၣ်ဒိးတဲဒ်အံၤလီၤ. ကစၢ်ခရံာ်အဝဲအဲၣ်ပှၤထဲလဲၣ်န့ၣ် ဟဲလီၤ ဒိးန့ၢ်အဖျါအသးဝံၤလံ, ပျၢ်အသးဝံၤလံ, အုၣ်အသးဝံၤလံ, ဒီးဘၣ်ဆၣ်န့ၣ် အဝဲကဟဲလီၤလၢခံတဘျီဒံး. တၢ်ကတိၤတၢတခါလၢယွၤကတဲာ်ကတီၤဆိပာ်တၢ်အုၣ်က့ၤခီၣ်က့ၤလၢပဂီၢ်န့ၣ် အဝဲန့ၣ်ကစၢ်ခရံာ်အတၢ်အဲၣ်. ခံခါတခါလၢယွၤအဲၣ် တၢ်လီၤတိၢ်လီၤဆီလၢပဂီၢ်စ့ၢ်ကီးန့ၣ်န့ၣ် အဝဲအံၤန့ၣ် တၢ်အဲၣ်အထူအယိာ်လၢပဝဲသ့ၣ်တဖၣ်အဂီၢ်. 13 ခါတခါလၢယွၤတူၢ်တၢ်ဒဲးဘးအဘူးအလဲလၢပလီၢ်ဒီးလၢပဂီၢ်စ့ၢ်ကီးန့ၣ် မ့ၢ်ကစၢ်ခရံာ်အဲၣ်ပှၤလီၤတိၢ်လီၤဆီ ဒီးအဲၣ်ပှၤ နးန့ၢ်ဒံးဒီး ပအဲၣ်တၢ်တသ့ ပအဲၣ်တၢ်ထဲတသ့အလီၢ်န့ၣ်လီၤ. အဃိဒီးတနံၤညါအံၤန့ၣ်န့ၣ် ပကဆိကမိၣ်ဒီးက့ၤကွၢ်စီကွၢ်က့ၤပတၢ်အိၣ်မူ ပတဒိးမံကစၢ်ခရံာ်လၢအီၣ်ဆၣ်အလီၢ်ကျိာ်ပူၤလၢၤဘၣ်. ပကသုးလၢပသးကံၢ်ပူၤဒီး ပကဘူၣ်ထီၣ်ဘါထီၣ်အီၤ, ပကစံးဘျုးအီၤ, ပကမၤလၤကပီၤအီၤ, ဒီးလၢပတၢ်အိၣ်မူအပူၤန့ၣ် ပကလဲၤဒ်ကစၢ်အတၢ်ဘၣ်သးအသိးအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. ကစၢ်ခရံာ်ကဟဲက့ၤဝဲ 40 ဘျီန့ၣ်ဒံး, လံာ်လီၣ်ဖျါ 1:17 န့ၣ် ပမ့ၢ်ဖးကွၢ်ပထံၣ်ဘၣ်တခါဘၣ်နီၤ, အဝဲန့ၣ် စီၤယိၤဟၣ်အတၢ်အုၣ်သးဘၣ်နီၤ. လံာ်လီၣ်ဖျါအပူၤန့ၣ် အဝဲမၤန့ၢ်တၢ်လီၣ်ဖျါန့ၣ် အဝဲပာ်ဖျါဝဲဒ်လဲၣ်န့ၣ်, ဖဲယထံၣ်အီၤန့ၣ် ယလီၤဃံၤဝဲဖဲအခီၣ်ထံး ဒ်ပှၤသံတဂၤအသိးလီၤ. အဝဲဒၣ်ပာ်ထီၣ်အစုထွဲလၢယလိၤဒီးစံးဝဲ, ပျံၤတၢ်တဂ့ၤ, ယမ့ၢ်တၢ်အခီၣ်ထံးဒီးတၢ်အကတၢၢ်လီၤ. ကစၢ်ခရံာ်ဟဲလၢ ကျီၢ်စၢ်အလီၢ်လၢဖိသၣ်ဖိတဂၤဝံၤလံ, 40 ဘျီန့ၣ်န့ၣ် အဝဲတဟဲဒ်န့ၣ်လၢၤဘၣ်, ကဟဲဒ်လဲၣ်, ကဟဲဒ်သိးစီၤပၤတဂၤအဃိသတးဒီး ပကအိၣ်ကတဲာ်ကတီၤပသး, ဒီးပကခ့ကွၢ်စီကွၢ်က့ၤပတၢ်အိၣ်မူ, တၢ်လၢပကဘၣ်ဘှီဂ့ၤတၢ်သ့ၣ်တဖၣ်မ့ၢ်အိၣ်သၢဘျၢန့ၣ် ပကဘှီဂ့ၤဒီးပကမၤလၤကပီၤကစၢ်ခရံာ်လၢ Christmas time အဆၢကတီၢ်တဘျီအံၤန့ၣ်တက့ၢ်. မ်ပကစံးထီၣ်ပတြၢၤကစၢ်ယွၤလၢပတၢ်အိၣ်မူပူၤ ကိးနံၤကိးဘျီ, ဒီးပကမၤလၤကပီၤကစၢ်ယွၤထီဘိတဘိယူၢ်ဃီန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးကဆိၣ်ဂ့ၤပှၤကိးဒံနီၢ်ဂၤန့ၣ်တက့ၢ်. တၢ်ဘျုး. I'll be home with bells on. I'll be home with bells on. Trim the tree and wrap the presents, chime the Christmas music on. This Christmas I'll be home with bells on. I'll be home with bells on. I'll be home with bells on. Trim the tree and wrap the presents, chime the Christmas music on. This Christmas I'll be home with bells on. I'll travel around this country, cross the water deep and wide. Will light some friends a memory, join them others life. It's Christmas time again, another year then come and go. And I can't keep from wondering, and the old folks are at home. I'll be home with bells on. I'll be home with bells on. Trim the tree and wrap the presents, chime the Christmas music on. It's Christmas, I'll be home with bells on. I'll be home with bells on. I'll be home with bells on. Trim the tree and wrap the present, chime the Christmas music on. It's Christmas, I'll be home with bells on.